လံာ်စီဆှံအဆၢဖိတဖၣ်ဘၣ်ဃးဒီး ပှၤကညီအသးအိၣ်လၢယွၤအပူၤ. 1 ကရံၣ်သူး အဆၢဒိၣ် 2 အဆၢဖိ 11 တုၤလၢ 12, အဂ့ၢ်ဒ်အံၤ, မ့တမ့ၢ်ဘၣ်ပှၤကညီအသးအိၣ်လၢအပူၤဒီး, မ့ၢ်မတၤသ့ၣ်ညါတၢ်ဘၣ်ဃးဒီးပှၤကညီန့ၢ်တဂၤလဲၣ်. ဒ်န့ၣ်အသိး, တၢ်ဘၣ်ဃးဒီးယွၤတဖၣ်န့ၣ် ပှၤတသ့ၣ်ညါဘၣ်နီတဂၤဘၣ်. သ့ၣ်ညါဝဲထဲယွၤအသးတဂၤဧိၤလီၤ. ဒီးပဒိးန့ၢ်ဟီၣ်ခိၣ်အသးတမ့ၢ်ဘၣ်. မ့ၢ်သးဘၣ်ဃးဒီးယွၤ, ဒ်သိးပကသ့ၣ်ညါတၢ်တဖၣ်လၢယွၤဟ့ၣ်လီၤကလီပှၤလီၤ. ယိၤဘး အဆၢဒိၣ် 27 အဆၢဖိ 3 တုၤလၢ 4, ဖဲဒၣ်ယသးအိၣ်ဝဲလၢယပူၤ, ဒီးယွၤအသးအိၣ်ဒံးလၢယနါဒ့ပူၤအဖၢမုၢ်ဒီး, ယထးခိၣ်တကတိၤဘၣ်တၢ်အၢ, ဒီးယပျံၤတထီၣ်ဖျဲးလီတၢ်ဘၣ်. 1 ကရံၣ်သူး အဆၢဒိၣ် 2 အဆၢဖိ 14 တုၤလၢ 16, ဘၣ်ဆၣ်ဒီးပှၤနီၢ်ခိဖိတတူၢ်လိာ်ဘၣ်တၢ်ဘၣ်ဃးဒီးယွၤအသးဘၣ်. အဂ့ၢ်ဒ်အံၤ, မ့ၢ်တၢ်ကလီကလီလၢအမဲာ်ညါ, ဒီးသ့ၣ်ညါဝဲတသ့ဘၣ်. အဂ့ၢ်ဒ်အံၤ, ပသ့ၣ်ညါအီၤလၢသးန့ၣ်အဃိလီၤ. မ့မ့ၢ်ပှၤဘၣ်ဃးဒီးသးန့ၣ် သ့ၣ်ညါထံတၢ်ခဲလၢာ်ဘၣ်ဆၣ်ဒီး, အကစၢ်ဒၣ်ဝဲန့ၣ် ပှၤတသ့ၣ်ညါထံဘၣ်အီၤနီတဂၤဘၣ်. အဂ့ၢ်ဒ်အံၤ, မ့ၢ်မတၤသ့ၣ်ညါကစၢ်အသး, ဒ်သိးအကသိၣ်လိအီၤတဂၤလဲၣ်. မ့မ့ၢ်ပဝဲဒၣ်အံၤ, ပအိၣ်ဒီးခရံာ်အသးလီၤ. 1 ကရံၣ်သူး အဆၢဒိၣ် 2 အဆၢဖိ 9 တုၤလၢ 10, မ့မ့ၢ်ဒ်တၢ်ကွဲးအသးအသိးန့ၣ်, တၢ်တဖၣ်လၢယွၤကတဲာ်ကတီၤဝဲလၢပှၤအဲၣ်အီၤအဂီၢ်န့ၣ်, မဲာ်တထံၣ်ဘၣ်, ဒီးနၢ်တနၢ်ဟူဘၣ်, ဒီးတဟဲနုာ်လၢပှၤကညီအသးဘၣ်. ဘၣ်ဆၣ်ဒီးယွၤလီၣ်ဖျါအီၤလၢအသးဒၣ်ဝဲလၢပှၤလီၤ. အဂ့ၢ်ဒ်အံၤ, သးန့ၣ်ဃုန့ၢ်တၢ်ခဲလၢာ်, တၢ်ယိးဘၣ်ဃးဒီးယွၤဒၣ်လဲာ်န့ၣ်လီၤ. ရိမ့ၤ အဆၢဒိၣ် 8 အဆၢဖိ 26 တုၤလၢ 27, ဒ်န့ၣ်အသိး, သးန့ၣ်မၤစၢၤပဂံၢ်စၢ်ပဘါစၢ်တဖၣ်လီၤ. အဂ့ၢ်ဒ်အံၤ, တၢ်လၢပဂံၢ်ဃ့ဘါထုကဖၣ်တၢ်န့ၣ် ပတသ့ၣ်ညါဘၣ်. မ့မ့ၢ်သးန့ၣ် အကစၢ်ဒၣ်ဝဲ ဃ့န့ၢ်ပဂီၢ်အိၣ်ဒီးတၢ်ကအုကစွါလၢပစံးဘၣ်တဲဘၣ်တသ့ဘၣ်လီၤ. ဒီးပှၤလၢအဃုကွၢ်သးတဖၣ်န့ၣ် သ့ၣ်ညါသးန့ၣ်အတၢ်ဆိကမိၣ်တၢ်လီၤ. အဂ့ၢ်ဒ်အံၤ, ဃ့န့ၢ်ပှၤစီဆှံအဂီၢ်ဖဲဒၣ်ယွၤအသးလီၤ. ဝံယဃ့းစက့လး အဆၢဒိၣ် 18 အဆၢဖိ 4, ကွၢ်ကွၢ်, ပှၤအသးခဲလၢာ်မ့ၢ်ယတၢ်လီၤ. ဒ်ပၢ်အသးအသိးန့ၣ် ဖိခွါန့ၣ်မ့ၢ်ယတၢ်ဒ်န့ၣ်အသိးလီၤ. ပှၤအသးလၢအမၤတၢ်ဒဲးဘးန့ၣ် ကသံဝဲဒၣ်လီၤ. လူၤကၣ် အဆၢဒိၣ် 23 အဆၢဖိ 46, ဒီးယ့ၣ်ၡူးကိးပသူထီၣ်လၢအကလုၢ်ဖးဒိၣ်ဒီးစံးဝဲဒၣ်, ပၢ်ဧၢ, ယဟ့ၣ်လီၤယသးလၢနစုပူၤလီၤ. ဒီးစံးတၢ်န့ၣ်ဝံၤဒီး, အသးဟးထီၣ်ကွံာ်လီၤ. ပှၤစံၣ်တဲၤတဲလီၤတၢ် အဆၢဒိၣ် 3 အဆၢဖိ 21, ပှၤကညီအသးလဲၤထီၣ်ဆူထးခီ, ဒီးဆၣ်ဖိကီၢ်ဖိအသးလဲၤလီၤဆူဟီၣ်ခိၣ်န့ၣ် မ့ၢ်မတၤသ့ၣ်ညါတဂၤလဲၣ်. ပှၤစံၣ်တဲၤတဲလီၤတၢ် အဆၢဒိၣ် 12 အဆၢဖိ 7, တုၤနုၤတစုအကမူၣ်ကက့ၤဆူဟီၣ်ခိၣ်ဒ်အအိၣ်တ့ၢ်ဝဲအသိးန့ၣ်, ဒီးအသးကက့ၤဆူယွၤလၢအဟ့ၣ်လီၤအီၤလီၤ. 1 ကရံၣ်သူး အဆၢဒိၣ် 6 အဆၢဖိ 17, မ့မ့ၢ်ပှၤလၢအစဲဘူးလိာ်အသးဒီးကစၢ်န့ၣ်, မ့ၢ်အသးတဖျၢၣ်ဃီလီၤ. ဝံစကၤရံယၤ အဆၢဒိၣ် 12 အဆၢဖိ 1, တၢ်အကလုၢ်လီၤ. ယွၤအကလုၢ်လၢအံၣ်စရ့လးအဂ့ၢ်, ယွၤလၢအသလၣ်ထီၣ်မူခိၣ်, ဒီးပာ်လီၤဟီၣ်ခိၣ်အခီၣ်ထံး, ဒီးတ့လီၤပှၤကညီအသးလၢအအိၣ်ဝဲလၢအပူၤတဂၤန့ၣ်စံးဝဲဒၣ်. အ့းဖ့းစူး အဆၢဒိၣ် 1 အဆၢဖိ 17, ဒ်သိးပကစၢ်ယ့ၣ်ၡူးခရံာ်အကစၢ်, တၢ်လၤကပီၤအပၢ်တဂၤကဟ့ၣ်လီၤသုသးဘၣ်ဃးဒီးတၢ်ကူၣ်သ့ကူၣ်ဘၣ်, ဒီးတၢ်လီၣ်ဖျါလၢတၢ်သ့ၣ်ညါထံအီၤအပူၤ, မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.